ခါအံၤန့ၣ် ပတ့ဟံၣ် ပဟဲတ့စၢၤပှၤဟံၣ်ဝံၤဘျီဒုး တဝံၤဒံးဘၣ်မး, ဘၣ်လၢမုၢ်ထူၣ်ထီၣ်ဘျီ ပအီၣ်မ့ၤ, ပအီၣ်သကိးမ့ၤလၢ ပကၠီယဲမ့ၤသ့ၣ် အဝဲ တံထီၣ် ဒီးပုၢ်ဒ့ဘံၣ်ခိၣ် ပုၢ်ဒ့မဲတီၢ်လၢတၢ်ဒီး တဘၣ်ဒီးစုဆံၣ်နီၤ, ကစၢ်မၤအီၣ်လီၤအံၤ, ကစၢ်စုဆံၣ်အီၣ်လီၤ တဘၣ်ဒီးစုဆံၣ်. ဖဲလဲၣ် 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 ထွံၣ်နၢၤသၣ်, အံၤထွံၣ်နၢၤသၣ်နီၤ, အံၤဝံၣ်မးထွံၣ်နၢၤသၣ်, လၢဟီဒုန့ၣ် ဘီချီ, အဝဲဟီဒုန့ၣ် ဆီခိၣ်ဆီခီၣ် ဆီဒါလီၤမးနီၤ, ဆီခိၣ်ဆီခီၣ် အညၣ်တစဲးတမှဲး, အဝဲအံၤတမ့ၢ် အဝဲညၣ်အုၣ် ဒုက္ခသည်ဘၣ်နီၤ, အဝဲကဲဒၣ်ညၣ်အုၣ် အဝဲဒၣ်ဒဲကဝီၤတၢ်လီၤမး, ပှၤလၢအံၤတဂၤစံၣ်ဘီလီၤ. ယကဒိထီၣ်ပၠးသုန့ၣ်အံၤ ပဒုၣ်ပတီၢ်ထီၣ်ဝဲဒၣ်အသိးပျါန့ၣ်တစဲးဒ်နီၤ, လၢအံၤသိးပျါအိၣ်ဒံး ထံလူၤသၣ်ဟ့ၣ်ကၠိထံနီၤ, ထံလူၤသၣ်ဟ့ၣ်ကၠိထံ, ပတ့ဟံၣ်တဝံၤဒံးဘၣ်ဒ်အံၤ ပအီၣ်မ့ၤလၢပှၤဟံၣ်ပူၤဒ်အံၤ ပအီၣ်မ့ၤဝံၣ်မး, ဟဲတ့စၢၤပှၤဟံၣ်မး, ယဟံၣ်ဝဲလဲၣ် ယဟံၣ်ဝံၤဖးယံာ်လံဒီး, ဟဲတ့စၢၤသကိးဟံၣ်ဧါ. OK နီၤ, တံၤသကိးဖိသ့ၣ်ကိးဂၤဒဲးနီၤ, အီၣ်သကိးမ့ၤကိးဂၤဒဲးကိးဂၤဒဲးနီၤ, အိၣ်ဆူၣ်အိၣ်ချ့ ကစၢ်ယွၤဆိၣ်ဂ့ၤနသုကိးဂၤဒဲး, bye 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 bye, see you in ကီၢ်သူလ့ၤကိးဂၤဒဲးနီၤ.